မုၢ်ဆါအ့ဖြ့လါထီၣ် 18 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ကီၢ်ဆၣ် ကိးမးအသဝီ သုးမီၤစိရိၤအစကခ 19 အဖီလာ် ခလရ 299 သုးရ့ၣ်အသုးတၢ်လီၢ်ကဝီၤကိးညါပူၤ အ့ဖြ့လါထီၣ် 12 သီ ဂီၤခီ 8 နၣ်ရံၣ် မံးနံး 20 ဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢကျိဖးဒိၣ် 17 ဝီ တ့ၢ်လီၤဝဲမ့ၣ်ပိၢ်လ့ၣ် drone အဖျၢၣ် 80 ဒီးဂီၤခီ 7 နၣ်ရံၣ် 10 မံးနံး 30 ဆၢကတီၢ် ဟဲက့ၤဂုၤကွံာ်အသးန့ၣ် ပသ့ၣ်ညါဘၣ်န့ၣ်လီၤ. ဂီၤခီ 7 နၣ်ရံၣ် 10 ဆၢကတီၢ်န့ၣ် တလဲၤကီၢ်စဲၣ်ဒီး တနီသရံၣ်ကီၢ်ဒိၣ်အဆၢ မလွဲကစၢၢ် သုးမီၤစိရိၤပှၤသုးဖိသ့ၣ်တဖၣ်ခီၣ်တၢ်လီၢ်ကဝီၤန့ၣ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လ့ၣ် drone 15 ဖျၢၣ်အိၣ်ဒီး သုးမီၤစိရိၤပှၤသုးဖိအသုးခိၣ်တဂၤဒီး ပှၤသုးဖိခဲလၢာ်ခဲဆ့သံကွံာ်ယဲၢ်ဂၤ ဘၣ်ဒိဘၣ်ထံးအဂၤ 30 အိၣ်ဒီး ဘၣ်တၢ်ဆှၢအီၤလၢယ့တၢ်ဆါဟံၣ်တၢ်လီၢ်ကဝီၤကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ထံဖိကီၢ်ဖိဂၢၤသးအသုးမုၢ် ဒီးနၢ်သုးကျိၤဃုပှၤသုးဖိ တလဲၤကီၢ် MSRF အပှၤသုးဖိ ကၠိဖိအစုဒုး ABSDF သုးရ့ၣ် 1 ပှၤသုးဖိ ယ့ပျီကၠါ ဒီးနၢ်သုးကျိၤ 3 1GF အပှၤသုးဖိ ကၣ်ဘၣ်လီၢ်ကဝီၤ PDF ဒီးနၢ်သုးကျိၤ 4 KBDF အပှၤသုးဖိ ဒဝဲၢ်လီၢ်ကဝီၤ ထံဖိကီၢ်ဖိဂၢၤသးအသုးမုၢ် ဒီးနၢ်သုးကျိၤ 7 DDT အပှၤသုးဖိ ယ့သ့ငဲး ဒီးနၢ်ဘံၣ်ဘၢအသုးကျိၤအပှၤသုးဖိ ဒဝဲၢ်ကီၢ်ရ့ၣ် သုးရ့ၣ် 1 ထံၣ်ဝါအပှၤသုးဖိ စီတကိၣ် drone force အရ့ drone အရ့ဒိၣ်အဖုကရၢအပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤအသုး MK8W jet fighter ကဘီယူၤခံစိ Mi-35 တစိ Y-12 ကဘီယူၤတစိ ခဲလၢာ်ခဲဆ့ကဘီယူၤလွံၢ်စိ ဟဲတ့ၢ်လီၤမ့ၣ်ပိၢ်အိၣ်အဃိ ကိးမးအသဝီကိးညါပူၤ သီခါဖၠးဒီး ဟံၣ်ခံဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡးလါထီၣ် 13 သီစးထီၣ် နီၣ်ဂံၢ် 8 အၡၢ်ကျဲမုၢ်ဖးဒိၣ်အဖီခိၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ်လံဒီး မၢ်ၡးလါထီၣ် 31 သီအနံၤ စးထီၣ်ဖဲ နီၣ်ဂံၢ် 8 အၡၢ်ကျဲမုၢ်ဖးဒိၣ်အဖီခိၣ်န့ၣ် ဂီၤခီ 6 နၣ်ရံၣ်ဒီးတုၤလၢ ဟါခီ 6 နၣ်ရံၣ်ဆၢကတီၢ် အဝဲသ့ၣ်ဟံးန့ၢ်ဝဲတၢ်ဘံၣ်ဘၢဒီး လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢ အရ့ဒိၣ်ကကူစါယါဘျါအသးအဂီၢ်န့ၣ် မုၢ်နၤခီအဆၢကတီၢ်မ့ၢ်လဲၤမ့ၢ်က့ၤန့ၣ် အဝဲသ့ၣ်သူဝဲဒၣ်သိလ့ၣ်သ့ၣ်တဖၣ်ကဘၣ်အိးထီၣ်ဝဲမ့ၣ်အူဒီး အသိလ့ၣ်အမဲာ်ထံကျါသ့ၣ်တဖၣ်ကဘၣ်ပာ်လီၤဝဲန့ၣ် PDF ပာ်ဖှိၣ်ပှၤသုးဖိအတၢ်ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲတလဲၤကီၢ်စဲၣ် မီၣ်လမၠဲၣ်အဝ့ၢ် မုၢ်ပိၢ်လီၢ်ကဝီၤပလဲ တၢ်လီၢ်ကဝီၤအကိးညါပူၤ ပှၤတၢ်ကမၣ်ဖိအိၣ်သၢဂၤ ဘၣ်တၢ်တဖီၣ်တဃာ်အီၤဒီး အ့ဖြ့လါထီၣ် 17 သီ မုၢ်ထူၣ် 12 နၣ်ရံၣ်ဘျဲၣ်အဆၢကတီၢ်န့ၣ် အဝဲသ့ၣ်သၢဂၤန့ၣ် လူၤန့ၢ်ဝဲဒၣ် ပလဲအကျိခံစိဒီး ထွဲထီၣ်ဃဲးအဆၢကတီၢ် ပလဲသ့ၣ်တဖၣ်အတၢ်ခးဒီး ခးလီၤအသးခံခီယၢ်ဘးအဆၢကတီၢ်န့ၣ် ပလဲအခိၣ် သုးခိၣ်ယီၢ်ဒိၣ်တဂၤ ဘၣ်ဒိဘၣ်ထံးအိၣ်ဒီး ပှၤတၢ်ကမၣ်ဖိလၢ ဘၣ်ထွဲထီၣ်ဃဲးသၢဂၤအကျါတဂၤန့ၣ် ဘၣ်တၢ်ခးသံကွံာ်အီၤဝံၤလံဒီး အခံဂၤန့ၣ် ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါအဝ့ၢ် သုးမီၤစိရိၤပှၤသုးဖိသၢဂၤန့ၣ် အ့ဖြ့လါထီၣ် 17 သီအနံၤ ဟဲစိာ်ကျိသၢခိၣ် ဝၤကွံာ်အစုမ့ၣ်ပိၢ်ကျိချံဝၣ်သၣ်သ့ၣ်တဖၣ်ဒီး ဟဲဝဲနုာ်ဝဲတၢ်ကပီၤလၢ CDF ဟါခါအပှၤသုးဖိအိၣ်အဃိ CDF ဟါခါအပှၤသုးဖိအတၢ်မၤစၢၤအီၤ တဂၤန့ၣ် အကလီၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် လွဲၢ်ဆဲးအသဝီ သုးမီၤစိရိၤပှၤသုးဖိသ့ၣ်တဖၣ် ထွဲထီၣ်ဃဲးပာ်တီဝဲဒၣ် အသုးတၢ်လီၢ်ကဝီၤလၢ လွဲၢ်ဆဲးတၢ်ဝးတၢ်သုးတၢ်လီၢ်ကဝီၤန့ၣ် ကချ့ၣ်တၢ်ပူၤဖျဲးအသုးမုၢ် KIA အပှၤသုးဖိသ့ၣ်တဖၣ် အ့ဖြ့လါထီၣ် 17 သီ ဂီၤခီအဆၢကတီၢ် လဲၤရှဲပျီတၢ်လီၢ်ကဝီၤအဆၢကတီၢ်န့ၣ် မၤန့ၢ်ဝဲဒၣ် ကျိဖးဒိၣ်အချံဒီးကျိချံဝၣ်သၣ်အကလုာ်ကလုာ် တီၢ်ဝဲဒၣ်သိလ့ၣ်ခံစိအပှဲၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် သုးမီၤစိရိၤပှၤသုးဖိဒီး ကီၢ်ဆၢခီ သုးမီၤစိရိၤပလဲခဲလၢာ်ခဲဆ့ 46 ဂၤန့ၣ် အ့ဖြ့လါထီၣ် 16 သီဒီး 17 သီခံသီအတီၢ်ပူၤ ခီဝဲဒၣ်ကီၢ်ဆၢလၢဃ့ၢ်ဝဲနုာ်လၢ ဘင်္ဂလားဒေ့ရှ်အကီၢ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် နၢ်တလ့ကီၢ်ဆၣ် အ့ဖြ့လါထီၣ် 18 သီ မုၢ်ဆါဂီၤခီ 11 နၣ်ရံၣ်ဆၢကတီၢ် ပ့ၣ်ဘီၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် စးလၢဆဲးကဲၤဃိးစိဒီးအတၢ်မဲာ်ချံန့ၣ် ဖဲ လဲၤမၢ်အ့ၣ်အသဝီအကပၤ နၢ်တလ့ကီၢ်ဆၣ် နၢ်စ့သဲး သုးရ့ၣ် 3801 သုးကျိၤ 3 အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤအပှၤသုးဖိအတၢ်မဲာ်ချံဒိးဝဲဒၣ် ဆဲးကဲၤယဲၢ်စိဘၣ်ဒိဒီး အပှၤသုးဖိဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ယဲဒၣ်ရှ့ကီၢ်ဆၣ် ခ့နါကၠံအသဝီကပၤ အ့ဖြ့လါထီၣ် 17 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိအဂၤ 80 အသုးကျိၤန့ၣ် လီၢ်ခၢၣ်သး လီၢ်ကဝီၤ နေပြည်တော် သုးရ့ၣ် 901 အပှၤသုးဖိ, သုးရ့ၣ် 3501 သုးကျိၤ 4 အပှၤသုးဖိ, သုးရ့ၣ် 804 အပှၤသုးဖိ, စစ်တောင်း မြို့ပြပျောက်ကျား နေပြည်တော် အပှၤသုးဖိ ပာ်ဖှိၣ်လီၤအသး ဒုးဝဲအဃိ သုးမီၤစိရိၤပှၤသုးဖိသံကွံာ်အဂၤ 20, သုးမီၤစိရိၤပှၤသုးဖိအစိၤခံစိၤဒီးကျိခံစိၤအိၣ်ဒီးပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိအိၣ်လၢဆွးအဝ့ၢ်ဖီခိၣ် ခးစဲၤလီၤဒၣ်လၢ 120 မမ ကျိဖးဒိၣ်အဃိ နေပြည်တော် သုးလီၢ်ခၢၣ်သး သုးရ့ၣ် 901 သုးကျိၤ 3 သုးဒ့ခိၣ် သုးဖိစိလ့ဒီး sniper အသုးဖိ အကၣ်စိခံဂၤလီၤတၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ပလီကီၢ်ဆၣ် ပလးအဝ့ၢ်တိၤအခိၣ်ထီၣ် သုးမီၤစိရိၤပှၤသုးဖိအဂၤ 30 ခီၣ်တၢ်လီၢ်ကဝီၤန့ၣ် အ့ဖြ့လါထီၣ် 16 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် ပလီ PDF အပှၤသုးဖိ မြစ်ကော့ရ့ၣ် သုးရ့ၣ် 1 အပှၤသုးဖိ ပလီသုးကျိၤ 1 အပှၤသုးဖိ ပာ်ဖှိၣ်လီၤအသးအတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤကဟဲလီၤမၤစၢၤတၢ် ဟဲလီၤအဃိ သုးပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် လၢပလးအဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ်မ့ၢ်ဟဲဒီး ဟဲအိၣ်ဝဲလၢ အမုၢ်လီၤနုာ် သဝီသးပှၢ်ဆူၣ်ကၣ်အဟံၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူဒီး မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် အဝဲသ့ၣ်ဘၣ်ဒိဘၣ်ထံးတအိၣ် က့ၤဂုာ်ကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် နးမးကီၢ်ဆၣ် ပှၤဖီၣ်တၢ်စုတၢ်ကဝဲၤ ဖုန်ကုန်း အသဝီသးပှၢ် ခ့မၣ်အ့န့ၣ် အ့ဖြ့လါထီၣ် 17 သီ ဟါခီ 4 နၣ်ရံၣ်ဆၢကတီၢ် အိၣ်ဝဲလၢဟံၣ်ဆၢကတီၢ်န့ၣ် နးမး ပကဖ အပှၤသုးဖိ ဘ့သနိအဖီလာ် ကျားသစ်နဲ့ပျောက်ကျား အပှၤသုးဖိ ကၠိကၠၤနံၤ အပှၤသုးဖိ မြို့သစ် ပကဖ အပှၤသုးဖိ ငပျ့ၤမးပျောက်ကျား အပှၤသုးဖိ အောင်ဆန်းလင်း သုးရ့ၣ် 902 အပှၤသုးဖိသ့ၣ်တဖၣ်အတၢ်လဲၤခးသံကွံာ်အီၤဒီး ခ့မၣ်အ့အအိၣ်န့ၣ် အဝဲသ့ၣ်မၤန့ၢ်ဝဲကးဝးအကျိတခိၣ်, ကးဝးအကျိချံ 19 ဖျၢၣ် pistol အတုတခိၣ်, ပှၤကွံာ်ဝဲဆူမ့ၣ်ပိၢ်သၢဖျၢၣ် 9 မမ, ကျိချံလွံၢ်ဖျၢၣ် သုးတၢ်ကူတၢ်ကၤ 11 စု, အံၣ်ကွဲမးနွံစု, ခီၣ်ဖံးယဲၢ်ခိၣ်, ပှၤဝံပှၤပျိၤထၢၣ်တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းဦး မြို့မ ပလဲတၢ်လီၢ်ကဝီၤ အ့ဖြ့လါထီၣ် 17 သီ ဂီၤခီအနၣ်ရံၣ် 10:19 မံးနံးဆၢကတီၢ် လၢယၤစ့သုးကျိၤ မုံရွာကီၢ်ရ့ၣ် သုးရ့ၣ် 12 သုးကျိၤ 3 အပှၤသုးဖိ, ယဲၢ်ရှ့လီၢ်ကဝီၤ PDF အပှၤသုးဖိ မုံရွာကီၢ်ရ့ၣ် သုးရ့ၣ် 8 အပှၤသုးဖိဒီး မံတၢ်သုးဒ့ မုံရွာကီၢ်ရ့ၣ် သုးရ့ၣ် 12 သုးကျိၤ 4 အပှၤသုးဖိ လဲၤတ့ၢ်လီၤဝဲမ့ၣ်ပိၢ်လၢ drone သူဝဲဒၣ် drone သၢစိ မ့ၣ်ပိၢ် 11 ဖျၢၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်ဒီး သုးမီၤစိရိၤပှၤသုးဖိက့ၤခးဝဲအဃိ drone တစိလီၤတဲာ် ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖြ့လါထီၣ် 17 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 22 ဂၤ, ERO အိၣ်ဒီး PDF ပှၤသုးဖိတခီပၤလီၤတၢ်ဒုးလၢပကိကီၢ်ဒိၣ် ယ့ၤဒၣ်ရှ့ၣ်ကီၢ်ဆၣ် ကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.